ဆိပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤနၣ်ရံၣ်ပာ်မူဒံးပှၤ ဒ်သိးပက့ၤကီဟ့ၣ်နီၤ အိၣ်သကိးလီၤပသးလၢကစၢ်ယွၤအကလုၢ်ကထါအဃိဒီး ပစံးဘျုးက့ၤကစၢ်ယွၤ ဒီးပစံးဘျုးက့ၤ ပသရၣ်ဒိၣ်သမါထီ ဒီးပှၤလၢဘၣ်မူဘၣ်ဒါလၢဟ့ၣ်ခွဲးဟ့ၣ်ယာ်ပှၤကိးနီၢ်ဂၤဒဲး, ဒီးပစံးဘျုးယွၤပှၤဂီၢ်မုၢ် လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲးမ့ၢ်ဂ့ၤ, လၢတနံၤညါအံၤအဂီၢ် ကစၢ်ယ့ၣ်ၡူးခရံာ် ဒီးယွၤပကစၢ် လၢအတၢ်ကတဲာ်ကတီၤပာ်န့ၢ်ပှၤတၢ်ဆိၣ်ဂ့ၤ တၢ်အိၣ်ဆူၣ်အိၣ်ချ့ တၢ်လၢပှဲၤသ့ၣ်တဖၣ် ပကမၤန့ၢ်အီၤ မ့ၢ်ပတၢ်ဆၢဂ့ၤဆၢဝါလိာ်ပသးအဆိကတၢၢ် လၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တဂီၤညါအံၤ ဒ်ပသရၣ်ကျိာ်ဝါဖးတ့ၢ်ဝဲဒၣ်ဖဲကလီးစဲအဆၢဒိၣ်ခံအဆၢဖိဃိး, ပကအိၣ်သကိးလီၤပသးလၢတၢ်ဂ့ၢ်, ပကဒုးသ့ၣ်နီၣ်လီၤပသးလၢတၢ်ဂ့ၢ်ဖိဝဲအံၤလီၤ. ဒ်ပမ့ၢ်ပဝဲဒၣ်ကစၢ်ယွၤအဖိအသိးန့ၣ်, လၢလံာ်စီဆှံအပူၤ တနံၤဘၣ်တနံၤလၢပကဘၣ်အိၣ်မူ လဲၤတၢ်က့ၤတၢ်အပူၤ, ပကဘၣ်ပလီၢ်ပသးဒ်လဲၣ်ဒ်လဲၣ်န့ၣ် လၢလံာ်စီဆှံအပူၤအိၣ်ဝဲဒၣ်အါမံၤ, ဘၣ်ဆၣ်လၢအါမံၤအကျါန့ၣ် တနံၤညါအံၤ ပကဒုးသ့ၣ်နီၣ်လီၤက့ၤပသးလၢ ပကဘၣ်ပလီၢ်ပသးလၢတၢ်မနုၤလဲၣ်. အဝဲတဲဝဲဒၣ်ဖဲအံၤလၢ ပှၤသုတအိၣ်ဝဲတဂၤဂၤလၢအကစိာ်ကွံာ်သုသး, ဒ်သိးပှၤသုတဃုာ်ကွံာ်ပသးတဂ့ၤအဂီၢ်, တဘၣ်ဆိကမိၣ်လၢပသးအိၣ်ဒၣ်လၢပလိၤလီၤ မတၤမးဟဲဟံးသ့တဂ့ၤ. လံာ်စီဆှံတဲဝဲဒၣ် ပသးန့ၣ်ဒီး ပှၤစိာ်ကွံာ်အီၤသ့ဒီး, အဃိဒီးလၢအဖီလာ်န့ၣ်တဲဝဲဒၣ် ပလီၢ်သုသးတက့ၢ်. အဃိတနံၤညါအံၤ တၢ်ဂ့ၢ်အခိၣ်တီဖိကမ့ၢ်ဝဲဒၣ် ပလီၢ်နသးဒ်သိးပှၤသုတစိာ်ကွံာ်နသးတဂ့ၤ. ပဘၣ်ပလီၢ်ပသးနီၤ, ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်မ့ၢ်ဒၣ်တၢ်ဒုးသ့ၣ်နီၣ်လီၤက့ၤပသးလီၤနီၤ, ခီဖျိလၢတနံၤဘၣ်တနံၤအဂီၢ် ပသးန့ၣ် ပကတဲလၢအိၣ်ဒၣ်လၢပပူၤလီၤ. မ့ၢ်မတၤဟဲဃုာ်ကသ့တဂၤလဲၣ်, မ့ၢ်မတၤဟဲစိာ်ကွံာ်ကသ့တဂၤလဲၣ်. ဘၣ်ဆၣ်သနာ်က့ဒီး ပနၢ်ပၢၢ်သ့ဝဲဒၣ်လၢ တုၤပှၤတဂၤဂၤဃုာ်ကွံာ်ပသး, တုၤပှၤတဂၤဂၤစိာ်ကွံာ်ပသးဝဲန့ၣ် တၢ်ကမၤအသးဒီးပှၤဒ်လဲၣ်န့ၣ်, ထီဘိန့ၣ်မ့ၢ်လၢပသးန့ၣ်လဲၤအိၣ်ဝဲဒၣ်လၢအဝဲအလိၤအဃိန့ၣ်, ပဘၣ်ကိၢ်တၢ်လၢအဂီၢ်, ပကဆိကမိၣ်တၢ်အမျိုးမျိုးလၢအဝဲအဂီၢ်, ဒီးပကနၢ်ဟူဒၣ်အဝဲအတၢ်ကတိၤသ့ၣ်တဖၣ်, ဒီးပကသ့ၣ်နီၣ်အီၤကိးဆၢကတီၢ်ဒဲး, တၢ်သ့ၣ်တဖၣ်အံၤ ကစးထီၣ်မၤအသး အဃိဒီး တနံၤညါအံၤ ပကဆိကမိၣ်ကွၢ်က့ၤပတၢ်အိၣ်မူန့ၣ်, အခဲအံၤယွၤပှၤဂီၢ်မုၢ်လၢအဒိကနၣ်ကစၢ်ယွၤအကလုၢ်သ့ၣ်တဖၣ်, မ့ၢ်ပသးန့ၣ်ပှၤတဂၤဂၤစိာ်ဃာ်အီၤဝံၤလံဧါ. ပနၢ်ပၢၢ်သ့ခီဖျိလၢ တနံၤညါအံၤပမူလၢမတၤအဂီၢ်, ပနၢ်ပၢၢ်သ့ခီဖျိလၢတနံၤညါအံၤပသ့ၣ်နီၣ်မတၤလဲၣ်, တနံၤညါအံၤပကိၢ်ပဂီၤတၢ်လၢမတၤအဂီၢ်လဲၣ်. အဝဲအံၤန့ၣ်မ့ၢ်ဝဲဒၣ် ပှၤဝဲန့ၣ် ဃုာ်ကွံာ်ပသး, ပှၤတဂၤဂၤဃုာ်ကွံာ်ပသးအဃိဒီး ပသးန့ၣ်အိၣ်ဝဲဒၣ်လၢအလိၤ, အဃိန့ၣ်ထီဘိန့ၣ် ပတသ့ၣ်နီၣ်တၢ်လၢပဂီၢ်လၢၤဘၣ်, ပသ့ၣ်နီၣ်တၢ်လၢအဝဲအဂီၢ်, ပတကိၢ်တၢ်လၢပဂီၢ်လၢၤဘၣ်, ပလဲၤကိၢ်က့ၤတၢ်လၢအဝဲအဂီၢ်. အဃိန့ၣ် ကစၢ်ယွၤအကလုၢ်ကထါတဲဝဲဒၣ် ဒ်သိးပှၤသုတအိၣ်ဝဲတဂၤဂၤလၢအကစိာ်ကွံာ်သုသး လၢတၢ်အဲၣ်ဒိးတၢ်သ့ၣ်ညါ, ဒီးတၢ်လီတၢ်ကလီကလီ, ဒ်ပှၤကညီစံၣ်စိၤတဲစိၤတၢ်ဒ်ဟီၣ်ခိၣ်အမိၢ်ပှၢ်အပူၤအသိး, ဒီးတမ့ၢ်ဘၣ်ဒ်ခရံာ်အသိးန့ၣ်တဂ့ၤ, ပလီၢ်သုသးတက့ၢ်. အဃိဒီးတနံၤညါအံၤ ပကပလီၢ်ပသး, ပကဆိကမိၣ်က့ၤပတၢ်အိၣ်မူ, မ့ၢ်ပဆိကမိၣ်ဘူးဧါ တနံၤဘၣ်တနံၤလၢပတၢ်အိၣ်မူအပူၤလၢဘၣ်ဃးဒီး လံာ်စီဆှံတဆၢအံၤ အဝဲဒုးပလီၢ်ပသး, ကစၢ်ယွၤမ့ၢ်တဲ လံာ်စီဆှံမ့ၢ်တဲပှၤလၢပလီၢ်ဝဲန့ၣ် ပဘၣ်ပလီၢ်ပသး, အခီပညီတၢ်ဝဲအံၤကမၤအသးအဃိဒီးပကဘၣ်ပလီၢ်ပသး, အခီပညီပသးန့ၣ်ပှၤဃုာ်အီၤသ့, ပှၤစိာ်ကွံာ်အီၤသ့. အဃိဒီးတနံၤညါအံၤ ပှၤတနီၤနီၤန့ၣ် ပထံၣ်ဘၣ်ဝဲဒၣ်သူၣ်ဘီၣ်သးစၢ်အခဲအံၤသ့ၣ်တဖၣ်န့ၣ် game ဃုာ်ကွံာ်ဝဲဒၣ်အသး, အဃိန့ၣ်လံာ်စီဆှံတဲဒၣ် ဒ်သိးအအဲၣ်ဒိးသ့ၣ်ညါတၢ်, တၢ်လၢ game န့ၣ် တခါအံၤမူဝံၤန့ၣ် ကသ့ၣ်ညါအသီတခါ, တခါအံၤတၢ်တခါအံၤမူဝံၤန့ၣ် အလီၢ်ခံမ့ၢ်တၢ်မနုၤလဲၣ် အဲၣ်ဒိးသ့ၣ်ညါဝဲအဃိဒီး အတၢ်ဃုာ်, တနီၤနီၤဒီးတၢ်ကူၣ်ဘၣ်ကူၣ်သ့ဃုာ်ကွံာ်အသး, တနီၤနီၤဒီးတၢ်ဖံးတၢ်မၤဃုာ်ကွံာ်အသး, တနီၤနီၤန့ၣ် အသရၣ်သမါသ့ၣ်တဖၣ်ဃုာ်အသး, တနီၤနီၤန့ၣ် အဖိအလံၤဃုာ်အသး, ဒ်န့ၣ်စ့ၢ်မ့ၢ်မး. အဃိဒီးတနံၤညါအံၤ လံာ်စီဆှံအံၤတဲပှၤလၢ ပလီၢ်သုသးတက့ၢ်. အဃိဒီးတနံၤညါအံၤ ပကဆိကမိၣ်ဒ်သိးလံာ်စီဆှံတဲပှၤအသိးလီၤ. အဝဲအံၤ တမ့ၢ်ဝဲဒၣ်လၢ တၢ်ကစီၣ်လၢ topic ဘၣ်နီၤ, အဝဲအံၤလၢမ့ၢ်ဒၣ်တၢ်ရှဲပၠးက့ၤလံာ်စီဆှံတဆၢတၢ်ကစီၣ်နီၤ, တၢ်ကစီၣ် ပုံစံ န့ၣ် ပထံၣ်ဘၣ်ဝဲဒၣ်လွံၢ်မံၤမး, အဃိန့ၣ်ဒီးပသူအီၤသ့ကိးမံၤဒဲးလီၤ. မ့မ့ၢ်ဒ်သိး topic ဒ်ကဝဲဒၣ်ဒီးအခိၣ်တီဖိဒီးတၢ်ကတိၤဆှၢနုာ်ဖိ တၢ်ဂ့ၢ်ဖိ တၢ်ကတိၤကျၢၢ်တံၢ်ဖိ ပကနၣ်မုာ်, ဘၣ်ဆၣ်တနံၤညါဒ်ကမ့ၢ်ဒၣ်ဝဲဒ်သိးလံာ်စီဆှံတဆၢဖိဝဲအံၤ ပကဆိကမိၣ်က့ၤအီၤလီၤနီၤ. အဃိဒီးတနံၤညါအံၤ ခီဖျိလၢပှၤတဂၤဂၤဃုာ်န့ၢ်ပသးအဃိန့ၣ် တၢ်ကပိာ်ထွဲထီၣ်အခံသ့ၣ်တဖၣ်န့ၣ် ကမ့ၢ်တၢ်မနုၤလဲၣ်. တၢ်ကပိာ်ထွဲထီၣ်အခံအီၤန့ၣ် ဟဲကဲထီၣ်အသးလၢဆၢကတီၢ်ဖဲအဝဲဒီးပှၤ ပဆက်သွယ်လီၤပသးတန့ၢ်အခါ, အဆၢတဲာ်အခါမး, ပဖိဃုာ်ကွံာ်ပသးအဃိဒီး ပသးန့ၣ်အိၣ်လၢပဖိအလိၤ, အဝဲန့ၣ်န့ၣ်တၢ်ဂ့ၢ်ကီတအိၣ်ဒံးဘၣ်. ဒီးပဖိဒီးပှၤန့ၣ် ပကတိၤတၢ်ကိးဟါဒဲးကိးဂီၤဒဲး တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်တၢ်ဂ့ၢ်ကီန့ၣ်စးထီၣ်ပၢၢ်ထီၣ်ဝဲဒၣ်လၢ ပဖိဒီးပှၤန့ၣ် ခီဖျိလၢတၢ်ဂ့ၢ်တမံၤမံၤအဃိဒီး ပဆက်သွယ်လီၤပသးတန့ၢ်လၢၤအခါဝဲန့ၣ်, ဖဲန့ၣ်န့ၣ်ပထံၣ်ဘၣ်ဝဲဒၣ်တၢ်ဂ့ၢ်ကီပၢၢ်ထီၣ်လံ. အဃိန့ၣ်လံာ်စီဆှံတဲဝဲဒၣ် ပလီၢ်သုသးနီၤ, ပှၤသုတဃုာ်သုသးတဂ့ၤ. ဘၣ်မနုၤအဃိလဲၣ်, တုၤပှၤတဂၤဂၤဃုာ်ပသးလံဝဲန့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်. ပမ့ၢ်တနၢ်ဟူလၢအကစီၣ်ဘၣ်န့ၣ် တနံၤညါအံၤတၢ်ဂ့ၢ်ကီအိၣ်ထီၣ်ဝဲဒၣ်သ့အဃိသတးလီၤ. စးတၢ်ဂ့ၢ်ကီမနုၤသ့ၣ်တဖၣ်ကအိၣ်ထီၣ်အသးလဲၣ်န့ၣ်, ခီဖျိလၢပသးအိၣ်လၢအလိၤအဃိဒီး ပသးဆၢထံၣ်အီၤ ဆၢနၢ်ဟူအကလုၢ် အဝဲဒိၣ်စိပှၤလံအဃိန့ၣ် တုၤမ့ၢ်ပဆက်သွယ်အီၤတန့ၢ်လၢၤဘၣ်, ပတၢ်ရ့လိာ်အဆၢတဲာ်ဘၣ်န့ၣ် ပသးန့ၣ် အဲၣ်ဒိးဆၢရ့လိာ်အီၤဘၣ်န့ၣ်, ဒ်သိးပကဆၢရ့လိာ်ဘၣ်က့ၤဒီးအီၤန့ၣ် ပစးထီၣ်ဃုကျဲဝဲအံၤန့ၣ် ပစးထီၣ်ကမၣ်ဒီးကစၢ်ယွၤလံ. ဝဲန့ၣ်နီၤ, ပစးထီၣ်ကမၣ်, ပတအဲၣ်ဒိးဖးကစၢ်ယွၤအကလုၢ်ကထါလၢၤဘၣ်. ပှၤတဲပှၤ, ပှၤဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤအကလုၢ်ကထါနာ်က့ ပတအဲၣ်ဒိးတူၢ်လိာ်လၢၤဘၣ်. ဘၣ်ဆၣ်တုၤထဲနံၤန့ၣ် တၢ်ဂ့ၢ်ကီတအိၣ်ဒံးဘၣ်နီၤ. ဘၣ်ဆၣ်နတၢ်ဂ့ၢ်ကကီထီၣ်တစဲးဖိတစဲးဖိလီၤ. တုၤဒၣ်လဲာ်ပှၤအဝဲန့ၣ်န့ၣ် တီၢ်ဒ့ၣ်တီၢ်ကမၣ်ကစၢ်ယွၤ, ကစၢ်ယွၤဘၣ်မနုၤအဃိ နမၤယၤဒ်လဲၣ်. ကစၢ်ယွၤဘၣ်မနုၤအဃိ နအဲၣ်ဒိးဒုးဘၣ်ကီဘၣ်ခဲယၤဒ်လဲၣ်. အန့ၣ်နာ်က့န့ၣ် ပြဿနာတအိၣ်ဒံးဘၣ်, ဃ့ပျၢ်သ့ဒံး. ဘၣ်ဆၣ်သနာ်က့န့ၣ် တၢ်တခါအံၤန့ၣ် လုၢ်ဘၢမ့ၢ်ဒိၣ်န့ၢ်အံၤဘၣ်န့ၣ် အဝဲပာ်လီၤအသးလၢကလဲၤဒွးအသးလၢ တၢ်ခံးအစိကမီၤသ့ၣ်တဖၣ်အအိၣ်န့ၣ် အဝဲန့ၣ်န့ၣ် ပတၢ်ဂ့ၢ်ကီစးထီၣ်ပၢၢ်ထီၣ်လံနီၤ, ပတၢ်ဂ့ၢ်ကီစးထီၣ်ပၢၢ်ထီၣ်လံ. အဝဲတုၤလဲၤဒွးအသးလၢတၢ်ခံးအစိကမီၤအအိၣ်ဘၣ်န့ၣ်, တၢ်လၢတၢ်ခံးအစိကမီၤန့ၣ် နလဲၤဒွးနသးဒီးတဝံၤဖဲန့ၣ်ဘၣ်. အဝဲ ပယီၤဖိတဲဝဲဒၣ်လၢဘၣ်ယ့ၢ်တယာ်ဆံး, တၢ်လၢယ့ၢ်တယာ်ဆံးတခါန့ၣ် ပှၤကညီကျိာ်ယဲတဲတဘၣ်အဃိဝံသးစူၤ, လၢခံမးယကဃုနၢ်ပၢၢ် ကသံကွၢ်က့ၤသရၣ်စၢ် ယ့ၢ်တယာ်ဆံး, ဒီးတုၤမ့ၢ်နယ့ၢ်တယာ်ဆံးလံဘၣ်န့ၣ်, အဝဲအံၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, အဝဲအံၤန့ၣ်မ့ၢ်ဝဲဒၣ် နသမၢကွံာ်ကစၢ်ယ့ၣ်ၡူးခရံာ်လၢဟီၣ်ခိၣ်ဒ်အတမ့ၢ်လၢ နတၢ်အုၣ်က့ၤခီၣ်က့ၤကစၢ်. အဃိတနံၤညါအံၤ ပှၤခရံာ်ဖိ ပဘၣ်ပာ်သူၣ်ပာ်သး, တၢ်လၢယ့ၢ်တယာ်ဆံးန့ၣ် နမ့ၢ်တမၤဘၣ်ဒ်တလိၣ်ဘၣ်. တုၤနမၤဘၣ်လံဘၣ်န့ၣ် နဘၣ်သ့ၣ်ညါလီၤနသးလၢ နသမၢကွံာ်ကစၢ်ယ့ၣ်ၡူးခရံာ်လံ. ဘၣ်မနုၤ မုၢ်တနံၤလၢနအၢၣ်လီၤတူၢ်လိာ်ဃာ်ကစၢ်ယ့ၣ်ၡူးခရံာ်န့ၣ်, အဝဲမ့ၢ်တၢ်လၢတၢ်ပှဲၤလၢနဂီၢ်လီၤ. လၢအဝဲအပျ့ၤန့ၣ် မတၤအဂၤမး နတနာ်အီၤဘၣ်န့ၣ် နအၢၣ်လီၤတ့ၢ်ဝံၤလံအဃိဒီး နမၤဃာ်တၢ်အၢၣ်လီၤ နဒိးစူၣ်ဒိးဘျၢနသး, နအီၣ်ဘူၣ်သ့ၣ်နီၣ် လၢအဝဲအသွံၣ်စီဆှံမၤဃာ်တၢ်အၢၣ်လီၤန့ၣ်, တနံၤညါအံၤ နမ့ၢ်လဲၤမၤနသးဒ်န့ၣ်ဒ်သိးမ့ၢ်က ပှၤတဂၤဂၤလၢအဃုာ်ကွံာ်နသးဒီး နအဲၣ်ဒိးဆၢထံၣ်က့ၤအီၤ, နအဲၣ်ဒိးဆၢနၢ်ဟူအီၤ, နလဲၤဒွး, နလဲၤဒွးနသး မ့ၢ်အသံဧါအအိၣ်ဧါ, ဒ်န့ၣ်စ့ၢ်မ့ၢ်နီၤ, အအိၣ်မး, မ့ၢ်တဲအိၣ်ယအဲၣ်ဒိးသ့ၣ်ညါအိၣ်တၢ်လီၢ်ဖဲလဲၣ်, နမ့ၢ်အဲၣ်ဒိးသ့ၣ်ညါဒုး နကဘၣ်မၤဒ်အံၤဒ်အံၤ, အဝဲနစးထီၣ်ကမၣ်, အဝဲန့ၣ်နစးထီၣ်ကမၣ်. တနံၤညါအံၤ ပှၤခရံာ်ဖိတသ့ၣ်ညါအဃိ တနံၤညါအံၤမ့ၢ်ဒၣ် ပဒုးသ့ၣ်နီၣ်လီၤပသးလၢကစၢ်ယွၤအကလုၢ်ကထါလီၤနီၤ. အဃိဒီးတနံၤညါအံၤ လံာ်စီဆှံအိၣ်ဝဲဒၣ်တဆၢ ဖဲ 2 ပ့းတရူး အဆၢဒိၣ် 2 အဆၢဖိ 19, 20 နီၤ. 2 ပ့းတရူး အဆၢဒိၣ် 2 အဆၢဖိ 19, 20 န့ၣ်တဲဝဲဒၣ် စံးပာ်အီၤလၢတၢ်ထူၣ်ဖျဲးအဖၢမုၢ်ဒီး, အကစၢ်ဒၣ်ဝဲမ့ၢ်တၢ်အုၣ်သံကျၢ်သံအကုၢ်အပှၤလီၤ. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်မၤနၢၤအီၤလၢတၢ်တမံၤမံၤဒီး, မ့ၢ်အဒိးမၢကူၣ်အသးလၢအီၤလီၤ. လီၤပျံၤဒိၣ်မး. အဂ့ၢ်ဒ်အံၤ, ပှၤလၢအထူၣ်ဖျဲးကွံာ်လၢဟီၣ်ခိၣ်အတၢ်ဘၣ်အၢ လၢတၢ်သ့ၣ်ညါပှၤအုၣ်က့ၤခီၣ်က့ၤတၢ်ပကစၢ်ယ့ၣ်ၡူးခရံာ်အဃိန့ၣ်, မ့ၢ်ဘၣ်တၢ်သဘံၣ်သဘုၣ်ကဒီး, ဒီးလၢတၢ်တဖၣ်န့ၣ်ဒီး တၢ်မၤနၢၤအီၤဒီးအကတၢၢ်န့ၣ် နးန့ၢ်အခီၣ်ထံးတက့ၢ်လီၤ. အဝဲအံၤ ပထံၣ်ဘၣ်လၢ ကစၢ်ယွၤဒုးပလီၢ်ပှၤ, ကစၢ်ယွၤဒုးသ့ၣ်နီၣ်က့ၤပှၤ, တၢ်တခါခါလၢအနၢၤပှၤန့ၣ် မ့ၢ်ပယွၤလီၤနီၤ. အခီပညီ ကစၢ်ယ့ၣ်ၡူးခရံာ်မ့ၢ်နၢၤပှၤဒီး ကစၢ်ယ့ၣ်ၡူးခရံာ်မ့ၢ်ပယွၤလီၤ. တၢ်ခံးအစိကမီၤမ့ၢ်နၢၤပှၤန့ၣ် တၢ်ခံးအစိကမီၤန့ၣ်မ့ၢ်ဝဲဒၣ်ပယွၤလီၤ. အဃိန့ၣ်ပနၢ်ပၢၢ်သ့လၢ ပတမၢဘၣ်ကစၢ်ခရံာ်လၢ ပတဆိကမိၣ်အကျဲအပူၤန့ၣ် လီၤပျံၤဒိၣ်မး, လီၤပျံၤဒိၣ်မး. အဃိဒီးတနံၤညါအံၤ ပကပာ်သူၣ်ပာ်သးဒီးဆိကမိၣ်က့ၤပတၢ်အိၣ်မူ ဒီးမ့ၢ်ကဲထီၣ်ဘၣ်ဖုးအသးဒ်န့ၣ်န့ၣ် ကနးန့ၢ်ဒံးအခီၣ်ထံးတက့ၢ်လီၤ. လံာ်စီဆှံတဲဒၣ်, လံာ်စီဆှံတနီၤပာ်ဖျါဒ်ဒီး ပီၢ်ယၢ်လီၤက့ၤအသးဒၣ်လဲာ်, တၢ်ဆၢကတီၢ်တအိၣ်လၢၤလၢအဂီၢ်ဘၣ်. လံာ်စီဆှံအဂၤတဆၢအိၣ်ဝဲဒၣ်ဒ်န့ၣ်. အဃိဒီးတနံၤညါအံၤ ယွၤအပှၤဂီၢ် ပကဆိကမိၣ်က့ၤပတၢ်အိၣ်မူထံထံဆးဆးလၢ မ့ၢ်ပှၤတဂၤဂၤဃုကွံာ်ပသးလံဧါ. ယထံၣ်ဘၣ် အအံၤတၢ်အိၣ်ဖှိၣ်အကရၢတကရၢန့ၣ် အသရၣ်ဖးဒိၣ်န့ၣ် ဃုဂၤဝဲဒၣ်အတၢ်အိၣ်ဖှိၣ်ဖိကိးဂၤဒဲးအသးလီၤ. တုၤဒၣ်လဲာ်တၢ်အိၣ်ဖှိၣ်ဖိသ့ၣ်တဖၣ်တဲဝဲဒၣ် တလိၣ်ပဖးလံာ်စီဆှံလၢၤဘၣ်. ပဖးလံာ်စီဆှံနာ်က့ ပတနၢ်ပၢၢ်အခီပညီဘၣ်. ပထုးထီၣ်အခီပညီန့ၣ်မ့ၢ်ဒၣ်အကမၣ်လီၤ. ကဘၣ်မ့ၢ်ဒၣ်ဝဲပသရၣ်ဝဲန့ၣ် ဖးဒီးတဲဘၣ်ပှၤန့ၣ် လၢပှဲၤလံ. အဝဲအံၤလီၤပျံၤဒိၣ်မးလီၤ. မ့မ့ၢ်ဒ်န့ၣ် လံာ်စီဆှံ တနံၤညါအံၤ ကစၢ်ယွၤတဟ့ၣ်ပှၤတဂၤတဘ့ၣ် လၢပကမၤန့ၢ်အခွဲးအယာ်. တနံၤညါအံၤ ကစၢ်ယွၤဟ့ၣ်ပှၤဒ်သိး ပကမၤန့ၢ်တၢ်အခွဲးအယာ်လၢပကဖးသရၣ်ဒီးဖးပဖးဒီးသ့အဃိန့ၣ် တနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ်. ပမ့ၢ်လဲၤကးတံာ်ဒၣ်က့ၤ ပပဲတြီလၢ ကဖးဒၣ်ဝဲ သရၣ်ကဖးဒၣ်ဝဲ တလိၣ်ပဖးဘၣ်. ကွၢ်လၢသရၣ်တဲပှၤဒီးဝံၤလီၤန့ၣ် အဝဲန့ၣ်လီၤဘၣ်ယိၣ်ဒိၣ်မးလီၤ. ကရၢဝဲန့ၣ်အိၣ်လၢဟီၣ်ခိၣ်တဘ့ၣ်အလိၤနီၤ. အပျဲၢ်အဘီၣ်န့ၣ် တဒုးဖးဝဲလံာ်စီဆှံလၢၤဘၣ်. အိၣ်ဒၣ်အသရၣ်ဖးလီၤ ဒီးအသရၣ်တဲအီၤန့ၣ်အဝံၤလီၤ. အသရၣ်မၢအီၤန့ၣ် မၤဝဲန့ၣ်မ့ၢ်ဒၣ် ကစၢ်ယွၤမၢအီၤလီၤ. တတီၤလဲၣ်တတီၤလဲၣ်ဒ်ဒီးကဘၣ်ဘၣ်ဆၣ် တဘၣ်ဝဲဒၣ်ကီတီၤလဲၣ်ဘၣ် တၢ်ဂ့ၢ်ဝဲအံၤနီၤ. ဒီးလၢလံာ်စီဆှံပထံၣ်ဘၣ် စီၤအၤဘၡါလိၣ်စ့ၢ်ကီး ဃုကွံာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသး ခီဖျိလၢအလဲၤဝဲလၢအပၢ်နီတမဲာ်ညါဖဲအပၢ်အိၣ်တဆူၣ်အခါန့ၣ်. အဃိဒီးတၢ်သ့ၣ်တဖၣ်အံၤ လံာ်စီဆှံဒုးပလီၢ်ဘၣ်လၢပသးန့ၣ်ပှၤဃုအီၤသ့နီၤ. အဃိဒီးပှၤဃုကွံာ်ပသးလံအဃိဒ်န့ၣ် တၢ်ဂ့ၢ်ကီအိၣ်ဧါ, တမ့ၢ်လၢတၢ်ဂ့ၢ်ကီအိၣ်ထဲန့ၣ်ဘၣ်. ဘၣ်ဆၣ်အီၤန့ၣ် ပှၤဃုကွံာ်ပသးဒီး လၢပှၤတဂၤဒီးပဝဲသ့ၣ် ပဆဲးသွဲၣ်လီၤပသးတန့ၢ်အဆၢကတီၢ်န့ၣ် တၢ်ဂ့ၢ်ကီန့ၣ် ကစးထီၣ်ဖဲန့ၣ်အဃိဒီး တနံၤညါအံၤ အလီၢ်ဒိၣ်မးလၢပကပာ်သူၣ်ပာ်သး, ပကပာ်သူၣ်ပာ်သး. ဒီးပှၤလၢအကဟုၣ်ပသးတဂၤန့ၣ် တဟဲဒ်တမျၢ်တမျၢ်ဒီးပှၤအၢပှၤသီဘၣ်, ဟဲဒ်မူခိၣ်ကလူးလၢအကပီၤ, ဟဲမၤကပီၤအသး အဃိန့ၣ်လီၤပျံၤဝဲဒၣ်ဒိၣ်မး. အဃိန့ၣ်အိၣ်ဒၣ်ပကဘၣ်က့ၤဆိကမိၣ်လီၤက့ၤဒၣ်ပသးဒီး ပကဘၣ်ထိၣ်သတြီၤလီၤက့ၤဒၣ်ပသးဒီးကစၢ်ယွၤကလုၢ်ကထါလီၤ. အဃိဒီးမ့ၢ်က ကလီးစဲအဆၢဒိၣ် 2 အဆၢဖိ 8 န့ၣ်တဲဝဲဒၣ် မ့တမ့ၢ်လၢကစၢ်ယ့ၣ်ၡူးခရံာ် ဒ်သိးပှၤဃုကွံာ်နသးသုတန့ၢ်အဂီၢ်န့ၣ်, မ်နကပာ်ဒၣ်ဝဲနသးလၢကစၢ်ယ့ၣ်ၡူးခရံာ်အလိၤဒီး အဝဲအဲၣ်ဒိးတဲဝဲဒၣ်ပှၤနီၤ. အဃိဒီးတနံၤညါအံၤ ပကဘၣ်က့ၤဆိကမိၣ်က့ၤပတၢ်အိၣ်မူန့ၣ် ပအဲၣ်လီၤပသးဒ်မ့ၢ်, ပအဲၣ်ပဖိပမါဒ်မ့ၢ်, ပအဲၣ်ပဖိပလံၤ, ပအဲၣ်ပှၤလၢအဘၣ်ထွဲဒီးပှၤကိးဂၤဒဲးဒ်မ့ၢ်, ဘၣ်ဆၣ်မ့ၢ် လုၢ်ကိးကွံာ်ဒိၣ်န့ၢ်ဒံး ကစၢ်ယ့ၣ်ၡူးခရံာ်လၢအအုၣ်က့ၤခီၣ်က့ၤပှၤ. အဃိဒီးလံာ်စီဆှံအံၤန့ၣ် ဒုးသ့ၣ်နီၣ်ဝဲပှၤလၢ မ်သုတမ့ၢ်တၢ်ဒ်န့ၣ်တဂ့ၤ, သုတမ့ၢ်တၢ်ဒ်န့ၣ်တဂ့ၤ. အဃိဒီးပတၢ်အိၣ်မူန့ၣ် တုၤပှၤတဂၤဂၤလုၢ်ဘၢကွံာ်ဘၣ်ဘီန့ၣ် ပကဘၣ်သ့ၣ်ညါလၢ ပဆဲးလီၤပသးဒီးကစၢ်တသ့လၢၤဘၣ်. အဝဲအံၤပတၢ်အိၣ်မူန့ၣ် ပလဲၤဒၣ်တၢ်ဒ်ပအဲၣ်ဒိးလဲၤလီၤ. အဝဲအံၤန့ၣ်လီၤဘၣ်ယိၣ်ဒိၣ်မးနီၤ. ပစံးတၢ်ဒိအခဲအံၤဝဲပအိၣ်လၢ တၢ်လီၢ်ဖဲအံၤသ့ၣ်တဖၣ်န့ၣ် လီမ့ၣ်အူသ့ၣ်တဖၣ်န့ၣ် တဘၣ်ဆၢဘၣ်ကတီၢ်ဘၣ်. ဘၣ်ဆၣ်ပဝဲသ့ၣ်ဒ်ပတသ့ၣ်ညါဘၣ်. ဘၣ်ဆၣ်မ့မ့ၢ်ပှၤလၢအဆဲးအသွဲၣ်လီၤအသးဒီး ပှၤလၢအဖၠးတဲာ်လီမ့ၣ်အူ အဟ့ၣ်လီမ့ၣ်အူတဂၤန့ၣ်နီၤ, အဝဲသ့ၣ်န့ၣ်ပှၤတဲဃာ်အီၤ, ပှဲၤနၣ်ရံၣ်တုၤလၢပှဲၤနၣ်ရံၣ်န့ၣ် ယကဟ့ၣ်သုမ့ၣ်အူ, ပှဲၤနၣ်ရံၣ်န့ၣ်ယကဖၠး, အဝဲသ့ၣ်န့ၣ်ပှၤတဲဃာ်အီၤ, အဝဲသ့ၣ်ပှၤတဲဃာ် ပှၤလၢအမၤတၢ်မၤဖးဒိၣ်ယဲ ပှၤတဲဃာ်ကကနန ဘၣ်ဆၣ်ပဝဲသ့ၣ်ပတသ့ၣ်ညါဘၣ်, ပဆဲးပသွဲၣ်တအိၣ်ဒီးပှၤလၢအဖၠးမ့ၣ်အူဒီး, အဃိန့ၣ်ပဝဲသ့ၣ်န့ၣ် ဘျီဘျီပဒိဒီးမ့ၣ်ဒီးမ့ၣ်အူမုၢ်ဟါဂီၤဒီး, မ့ၢ်ပကဘၣ်ဒိဧါ ပတဘၣ်ဒိဧါ ပတီတဘၣ်လၢၤ, ပကဘၣ်တီၣ်ထီၣ်ထံဧါ ပတဘၣ်တီၣ်ထီၣ်ထံဧါ ပတီတဘၣ်လၢၤ, အိၣ်ဒၣ်လၢပတၢ်ဆိကမိၣ် ဘၣ်မနုၤအဃိလဲၣ်, ပဆဲးသွဲၣ်ဒီးပှၤလၢအမၤတၢ် ဒ်န့ၣ်အသိးလီၤ. တနံၤညါအံၤ ပတၢ်အိၣ်မူန့ၣ် တုၤပှၤတဂၤဂၤဃုာ်ကွံာ်ပသး, တုၤပသးန့ၣ်လဲၤအိၣ်လၢပှၤအဂၤတဂၤအလိၤလံဘီန့ၣ်, ယွၤဒီးပှၤအတၢ်ဆဲးလီၤသးန့ၣ် တအိၣ်လၢၤဘၣ်, တအိၣ်လၢၤဘၣ်. အဃိဒီးတနံၤညါအံၤ ဘၣ်ဃးဒီးယွၤန့ၣ် ပကလဲၤဒၣ်ဝဲဒ်တၢ်ဘၣ်ပသး, မ့မ့ၢ်ဘၣ်ဃးဒီးပှၤလၢအဃုာ်ပသးတဂၤန့ၣ် ပကလဲၤတၢ်ဒ်တၢ်ဘၣ်ဝဲသး. အဃိဒီးတနံၤညါအံၤ လီၢ်ဒိၣ်မးလၢပကဘၣ်ဆိကမိၣ်က့ၤပတၢ်အိၣ်မူ. အဃိန့ၣ် လံာ်စီဆှံတဆၢအံၤန့ၣ် တဲဝဲပှၤဒ်သိး ပှၤဃုာ်ကွံာ်ပသးသုတန့ၢ်အဂီၢ်န့ၣ်, မ်ပကပာ်ဒၣ်ပသးလၢကစၢ်ယ့ၣ်ၡူးခရံာ်အလိၤတက့ၢ်. အဂ့ၢ်ဒ်အံၤ, ပကွဲမုာ်ဘၣ်ကစၢ်ယ့ၣ်ၡူးခရံာ်ဒီးဟဲအိၣ်ဒီးပှၤလံအဃိဒီး, တုၤပပာ်ပသးလၢကစၢ်ယ့ၣ်ၡူးခရံာ်အလိၤန့ၣ်, ပဝဲသ့ၣ်ဒီးကစၢ်ယ့ၣ်ၡူးခရံာ်န့ၣ် ပဆဲးသွဲၣ်လီၤပသးန့ၢ်ဒၣ်ထီဘိ, ဒီးတနံၤဘၣ်တနံၤလၢပတၢ်လဲၤစ့ၢ်ကီး, မုၢ်နံၤအကီအခဲအအၢအသီကအိၣ်ဒၣ်ဝဲဒ်လဲၣ်, ပကဘၣ်လဲၤတၢ်ဒ်လဲၣ်န့ၣ် ကစၢ်ကဒုးကူၣ်သ့ပှၤသပှၢ်ကတၢၢ်လီၤ. အဃိဒီး မ့ၢ်ဝဲဒၣ်တၢ်ဒုးသ့ၣ်နီၣ်လီၤက့ၤပသးလၢ ကလီးစဲအဆၢဒိၣ် 2 အဆၢဖိ 8 လၢတဲဝဲဒၣ် ပလီၢ်သုသး ဒီးပကဆိကမိၣ်က့ၤ တနံၤညါအံၤမ့ၢ် ပှၤဃုာ်ဘၣ်ပသးအိၣ်တဂၤဂၤလံဧါ, မ့ၢ်အိၣ်ဒီးဟံးက့ၤအီၤတက့ၢ်, က့ၤပာ်က့ၤလၢကစၢ်ယ့ၣ်ၡူးခရံာ်အလိၤတက့ၢ်န့ၣ် မ့ၢ်တၢ်ဒုးသ့ၣ်နီၣ်လီၤက့ၤသးလၢတၢ်ကစီၣ်လၢမုၢ်ဂီၤနၣ်ရံၣ်လီၤ. ယွၤသးစီဆှံကဒုးနၢ်ပၢၢ်ပှၤအါန့ၢ်ဒိၣ်န့ၢ်အနံၤ, ဒီးပကမ့ၢ်ပှၤသ့ၣ်တဖၣ်လၢပာ်ဃာ်ဒၣ်အသးလၢကစၢ်လၢအဂ့ၤခီၣ်က့ၤပှၤတဂၤအလိၤတက့ၢ်. ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မး ပဟ့ၣ်က့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤလီၤ.